မုၢ်ဆါအ့ဖြ့လါထီၣ် 21 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠၣ်ဝတံၣ်ကီၢ်ဆၣ် အ့ဖြ့လါထီၣ် 21 သီ မုၢ်ဆါအဂီၤခီ 6 နၣ်ရံၣ် မံးနံး 50 ဆၢကတီၢ် သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်လၢ မၠၣ်ဝတံၣ်အဝ့ၢ်ကပိာ်ကပၤအိၣ် ပသ့ၣ်ညါဘၣ်န့ၣ်လီၤ. အ့ဖြ့လါထီၣ် 1 သီ 20 ဂီၤခီဒီးတုၤလၢမုၢ်နၤခီအဆၢကတီၢ် နီၣ်ဂံၢ် 2 ဆံးဆံးယ့ၤတိၢ်ကပၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်အိၣ်ဒီး လၢမုၢ်ဆါအဂီၤခီအဆၢကတီၢ်န့ၣ် ဟဲတ့ၢ်လီၤဝဲလၢ ကုန်သွယ်ရေးဇုန် ဒီးသင်္ဃန်းညီနောင် တခီပၤအိၣ် ပသ့ၣ်ညါဘၣ်န့ၣ်လီၤ. မၠၣ်ဝတံၣ်အဝ့ၢ်ဖီခိၣ်ဝၤအိၣ်တၢ်ဖိသ့ၣ်တဖၣ်န့ၣ် အဝဲသ့ၣ်ကဃ့ၢ်မှံဟးဖျိးလၢ မဲဆီးတခီပၤဒီး နီၣ်ဂံၢ် 1 တိၢ်န့ၣ် ဘၣ်တၢ်ပတုာ်အီၤတဃာ်အဃိ အဝဲသ့ၣ်ဃ့ၢ်ဝဲတသ့လၢၤဘၣ်, ဘၣ်အိၣ်ဝဲလၢထံကျိကနူၤထံးအိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ် ကၠဲၣ်ဒိၣ်အဝ့ၢ်အကပၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ မဲသယီထးသုးတၢ်လီၢ်ကဝီၤ KNLA ပာ်ဖှိၣ်ပှၤသုးဖိတချုးဒုးအီၤလၢ မၢ်ၡးလါထီၣ် 15 သီအနံၤအဆၢကတီၢ်န့ၣ် သုးမီၤစိရိၤပှၤသုးဖိအသုးခိၣ်ယီၤဒိၣ်တဂၤ ဟဲစိာ်ဝဲဒၣ် MA4 အကျိတခိၣ် 40 mm မ့ၣ်ပိၢ်အဖျၢၣ် 10, 5.56 အကျိချံအဖျၢၣ် 200 ဟဲဝဲနုာ်တၢ်ကပီၤလၢ KNLA ဒီး SOF အပှၤသုးဖိအိၣ်အဃိ KNLA ဒီး SOF အပှၤသုးဖိတခီပၤ အတၢ်မၤစၢၤအီၤစ့လၢယိၤစ့ 800,000 ဘးအိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလီၢ်ကီၢ်ဆၣ် ကၠီနံၣ်မီၣ် သုးမီၤစိရိၤအတၢ်မဲာ်ချံအသဝီ သုးမီၤစိရိၤအတၢ်မဲာ်ချံအသုးတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိအိၣ်လၢ တၢ်ဝးဒၣ်သုးတၢ်လုၢ်ခိၣ်တၢ်လီၢ်ကဝီၤ ဃိာ်တၢ်လုၢ်ခိၣ်တၢ်လီၢ်ကဝီၤသ့ၣ်တဖၣ်န့ၣ် အ့ဖြ့လါထီၣ် 19 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 ဆၢကတီၢ် လါလီၢ် PDF ပာ်ဖှိၣ်အပှၤသုးဖိသ့ၣ်တဖၣ် ဝဲနုာ်ဒုးဝဲတဘျီဃီအိၣ်ဒီး တၢ်ဝးဒၣ်သုးတၢ်လီၢ်ကဝီၤဘၣ်တၢ်ဒုးဆၢကတီၢ်န့ၣ် သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးနးနးလွံၢ်ဂၤအကျါ အ့ဖြ့လါထီၣ် 1 သီ 20 နံၤန့ၣ် သံကွံာ်သၢဂၤအါထီၣ်အိၣ် ပသ့ၣ်ညါဘၣ်န့ၣ်လီၤ. ဃိာ်တၢ်လုၢ်ခိၣ်တၢ်လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ် ဟဲအိၣ်တၢ်လီၢ်ကဝီၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ခးဝဲလၢကျိဖးဒိၣ်ဒီး ခံခီယာ်ဘၣ်တၢ်ဒုးဆူၣ်အိၣ်ဒီး သုးမီၤစိရိၤပှၤသုးဖိအတၢ်မဲာ်ချံ စိသ့တခိၣ်ရိၣ်မဲဝဲ ကၠီနံၣ်မီၣ်အသဝီ စက်ရုံအလီၢ်လံၤအကိးညါပူၤ အိၣ်ဝဲအသုးတၢ်လီၢ်ကဝီၤန့ၣ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone တၢ်လဲၤခးအီၤလၢ sniper အိၣ် ပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိဟဲထီၣ်လၢထံကျိတခီပၤ အသုးကဘီဟဲခးဆဲးလီၤတၢ်လၢ 120 mm ကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. မုၢ်ဃ့ၢ်လီၤ 2 နၣ်ရံၣ် မံးနံး 30 ဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးတအိၣ် ဟဲက့ၤဂုၤကွံာ်အသးန့ၣ်န့ၣ်လီၤ. တၢ်ဒုးတဘျီအံၤ လါလီၢ် PDF အပှၤသုးဖိ Air Force drone အပှၤသုးဖိ လါလီၢ် PDF sniper တၢအပှၤသုးဖိ လါလီၢ်ကီၢ်ဆၣ် LLPD အပှၤသုးဖိအဖီလာ် လိပ်ပြာတပ်စု အပှၤသုးဖိ, တီသးလ့အပှၤသုးဖိ, ကလီၢ်အပှၤသုးဖိ, ဇိၤလ့အပှၤသုးဖိ, က့မံကပျီကၠါအပှၤသုးဖိဒီး ငွေသောင်ရန် အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ယ့ၤဒၣ်ၡ့ကီၢ်ဆၣ် အ့ဖြ့လါထီၣ် 17 သီ ဂီၤခီ 5 နၣ်ရံၣ် 45 မံးနံးဆၢကတီၢ် မၠၣ်တူၣ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢ စွၣ်မးကၠံအသဝီ, ကၠံးပဒံၣ်အသဝီ, ခ့နၣ်အသဝီတခီပၤ အပှၤသုးဖိ 150 အသုးကျိၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဟါခီ 3 နၣ်ရံၣ် မံးနံး 30 ဆၢကတီၢ် အတၢ်ဒုးအီၤတဝီအိၣ်ဒီး တၢ်ဒုးဆၢကတီၢ် သုးမီၤစိရိၤပှၤသုးဖိသံကွံာ်အဂၤ 30 ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမး ပသ့ၣ်ညါဘၣ်န့ၣ်လီၤ. ဟါခီ 6 နၣ်ရံၣ်ဒီးတုၤလၢ 7 နၣ်ရံၣ်အဆၢကတီၢ် တၢ်ဒုးက့ၤကဲထီၣ်အသီတဝီအိၣ်ဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးသ့ၣ်တဖၣ်န့ၣ် ဘၣ်တၢ်တီၣ်ထီၣ်လၢသီသိလ့ၣ်တစိဒီး အပှၤသုးဖိလၢအသံသ့ၣ်တဖၣ်န့ၣ် ဘၣ်တၢ်ခူၣ်လီၤလၢ စတၣ်ထံကျိအမုၢ်ဟဲထီၣ်တခီပၤအိၣ် ပသ့ၣ်ညါဘၣ်န့ၣ်လီၤ. တၢ်ဒုးခံဝီအတီၢ်ပူၤ သုးမီၤစိရိၤပှၤသုးဖိသံအိၣ်အဂၤ 50 အိၣ် ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါအဃိ အသုး jet fighter ဟဲခးလီၤတၢ်သၢဝီ ဟဲခးလီၤတၢ်လၢကျိဖးဒိၣ် တ့ၢ်လီၤဝဲမ့ၣ်ပိၢ်လၢ drone သ့ၣ်တဖၣ်အိၣ်ဒီး လီၢ်ကဝီၤဝၤအိၣ်တၢ်ဖိအဟံၣ်ဘၣ်ဒိဘၣ်ထံးဟးဂီၤအိၣ် ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ပဝၤန့ၣ်သုးကျိၤပှၤသုးဖိ, ကံကူၣ်သုးကျိၤပှၤသုးဖိ, နေပြည်တော်သုးကျိၤပှၤသုးဖိ, သုးရ့ၣ် 3501, သုးကျိၤသၢ သုးကျိၤလွံၢ်အပှၤသုးဖိ ပာ်ဖှိၣ်လီၤအသးဒုးဝဲဒီး ပဝၤန့ၣ်သုးကျိၤအပှၤသုးဖိ ရဲရင့်သုး, ကံကူၣ်သုးကျိၤပှၤသုးဖိ စိၣ်လါ, နေပြည်တော် သုးရ့ၣ် 901 သုးဖိသယဲဒီး နေပြည်တော် သုးရ့ၣ် 901 သုးကျိၤခိၣ် လီၤတၢ်ဒုးအိၣ်ဒီး သုးပာ်ဖှိၣ်ပှၤသုးဖိ ဘၣ်ဒိဘၣ်ထံးဃိးဂၤအိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ရှ့ၣ်ဘိၣ်ကီၢ်ဆၣ် မ့ၣ်စံအသဝီ သုးမီၤစိရိၤအပလဲအတၢ်မဲာ်ချံသ့ၣ်တဖၣ် အ့ဖြ့လါထီၣ် 1 သီ 20 မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် ကလဲၤရှဲဝဲတၢ်စုတၢ်ကဝဲၤလၢတဲာ်သံအသဝီ လဲၤထီၣ်ဝဲတုၤဖဲကဲဒီး ညၣ်ကဲအသဝီဒီး တဲာ်သံအသဝီအကဆူး PDF ပာ်ဖှိၣ်ပှၤသုးဖိတၢ်ခီခိၣ်တၢ်ယူၤအီၤလၢမ့ၣ်ပိၢ်ယဲၢ်ဖျၢၣ်ဒီး သုးမီၤစိရိၤအပလဲ ဘၣ်ဒိဘၣ်ထံးသၢဂၤ အတၢ်မဲာ်ချံသၢဂၤ ဘၣ်ဒိဘၣ်ထံးနးနးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ Japan ကၠံ TTT ရွှေဘို PDF အပှၤသုးဖိ ဗိုလ်ကျားယါ ရွှေဘို PDF အပှၤသုးဖိ Golden Eagle ZBG အပှၤသုးဖိ မိုးကြိုးမုန်တိုင်း အပှၤသုးဖိ တောင်သူကြီး PDF အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါတလ့ကီၢ်ဒိၣ် မြင်းခြံကီၢ်ဆၣ် သ့ၣ်ယိၤအသဝီ သုးမီၤစိရိၤပှၤသုးဖိအသုးကျိၤ အ့ဖြ့လါထီၣ် 19 သီအနံၤ PDF ပှၤပာ်ဖှိၣ်ပှၤသုးဖိအတၢ်တ့ၢ်လီၤမ့ၣ်ပိၢ်လၢ drone ဃုဖျၢၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ်ယဲၢ်ဂၤ ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. တၢ်ဒုးတဘျီအံၤ မြင်းခြံကီၢ်ရ့ၣ် သုးရ့ၣ် 1 27 Revolution Force drone အပှၤသုးဖိ ရွှေခြံပျောက်ကျား အပှၤသုးဖိ MGN 35 အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် အ့ဖြ့လါထီၣ်အသီ 20 အနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ်အဂၤ 40 ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢပကိကီၢ်ဒိၣ် ယ့ဒၣ်ရှ့ကီၢ်ဆၣ်အကိးညါပူၤခံဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.